မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, တၢ်သူၣ်စူၤသးစူၤဒီးတၢ်ပျံၤယွၤ. ကတိၤဒိ အဆၢဒိၣ် 22 အဆၢဖိ 4, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ, တၢ်လၤကပီၤ, ဒီးတၢ်မူန့ၣ်လီၤ. ပှၤကိးဂၤဒဲး အဲၣ်ဒိးဟီၣ်ခိၣ်အတၢ်ထူးတၢ်တီၤ, တၢ်လၤကပီၤ, ဖဲအအိၣ်မူလၢဟီၣ်ခိၣ်အံၤအခါန့ၣ်လီၤ. လၢတၢ်န့ၣ်အဃိ, ကျဲးစၢးဂဲၤလိာ်ဝဲသပှၢ်ပှၢ်, တုၤသူၣ်ပ့ၤနီၣ်သးပ့ၤနီၣ်ပှၤလၢအကဟ့ၣ်အီၤ တၢ်ထူးတၢ်တီၤ, တၢ်လၤကပီၤ, ဒီးတၢ်မူအကစၢ်န့ၣ်လီၤ. ယံာ်ထီၣ်ယံာ်ထီၣ်ဒီး အတၢ်ကျဲးစၢးတဖၣ် ဆှၢအီၤဆူတၢ်ထီဒုၣ်ထီဒါလိာ်သးန့ၣ်လီၤ. နီၢ်နီၢ်န့ၣ် လံာ်စီဆှံဒုးသ့ၣ်ညါပှၤလၢ တၢ်ထူးတၢ်တီၤ ဒီးတၢ်လၤကပီၤတဖၣ်န့ၣ် ဟဲခီဖျိအသးဒၣ်လၢ တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ်လီၤ. တၢ်သ့ၣ်တဖၣ်အံၤ တလိၣ်လၢပကဘၣ်ပှ့ၤန့ၢ်အီၤဒီးကျိၣ်စ့ ဒီးတၢ်ထူးတၢ်တီၤနီတမံၤဘၣ်. ပပှ့ၤအီၤတန့ၢ်စ့ၢ်ကီးဘၣ်. မ့မ့ၢ်တခီ, ဒ်သိးပကမၤန့ၢ်အီၤအဂီၢ် ပကဘၣ်ကျဲးစၢးမၤလိန့ၢ် တၢ်သူၣ်စူၤသးစူၤ ဒီးတၢ်ပျံၤယွၤန့ၣ်လီၤ. ဒီးပကဘၣ်မၤအီၤခဲအံၤခဲအံၤ, ဒ်သိးကကဲထီၣ်ပလုၢ်ပလၢ်အဂီၢ်န့ၣ်လီၤ. တုၤမ့ၢ်ကဲထီၣ်ပလုၢ်ပလၢ်န့ၣ်, ပကအိၣ်မူမၤထွဲအီၤတစိၤသးအဂီၢ်, တမ့ၢ်တၢ်ကီတၢ်ခဲလၢပဂီၢ်လၢၤဘၣ်. ကကဲထီၣ်တၢ်ထူးတၢ်တီၤ တၢ်လၤကပီၤဒီးတၢ်မူလၢပဂီၢ်န့ၣ်လီၤ. ဖဲစီၤနိအၤ ကစၢ်ယွၤမၢအဘှီထီၣ်ကဘီအခါန့ၣ်, ကဘၣ်တၢ်စံးအၢစံးသီအီၤ, ကဘၣ်တၢ်နံၤဘၣ်ဖးလဲအီၤန့ၣ်လီၤ. သနာ်က့, ခီဖျိလၢကစၢ်ယွၤမၢအီၤအဃိ, ကွၢ်ဖဲပှၤကစံးအၢစံးသီအီၤ, အဝဲမၤဝဲတုၤကဘီကဲထီၣ်န့ၣ်လီၤ. စီၤယိၤသးစ့ၢ်ကီး, အဒီပုၢ်ဝဲၢ်တဖၣ်တ့ၢ်လီၤအီၤဆူတၢ်ပူၤ, ဒီးဆါလီၤကွံာ်အီၤန့ၣ်, မ့ၢ်လၢအဒီပုၢ်ဝဲၢ်တဖၣ်ထံၣ်ဝဲလၢအပၢ်အဲၣ်လီၤဆီအီၤအဃိန့ၣ်လီၤ. ဒ်န့ၣ်အသိး, အကစၢ်မုၣ်စ့ၢ်ကီးအဝၤအိၣ်ဘၣ်ဆၣ်, ကွၢ်စီၤယိၤသးဂ့ၤဘၣ်အီၤအဃိ, တုၤဒၣ်လဲာ် အဲၣ်ဒိးမံဃုာ်ဒီးအီၤလီၤ. ဘၣ်ဆၣ် ကိးမံကိးဂဲၤဝဲတန့ၢ်အဃိ, ကူၣ်ထီၣ်တၢ်အၢ, တုၤဒၣ်လဲာ်အကစၢ်ခွါတ့ၢ်နုာ်လီၤကဒီးအီၤဆူဃိာ်ပူၤန့ၣ်လီၤ. တၢ်သူၣ်စူၤသးစူၤ ဒီးတၢ်ပျံၤယွၤန့ၣ်, ပကထံၣ်ဘၣ်လၢအိၣ်ဒီးစီၤနိအၤမ့ၢ်ဂ့ၤ, စီၤယိၤသးမ့ၢ်ဂ့ၤအပူၤန့ၣ်လီၤ. ဒီပုၢ်ဝဲၢ်သ့ၣ်, ပှၤကူၣ်ဘၣ်ကူၣ်သ့လၢအကွဲးလံာ်တၢ်ကတိၤဒိတဂၤစံးဝဲ, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ်, အကတၢၢ်မ့ၢ်တၢ်ထူးတၢ်တီၤ, တၢ်လၤကပီၤ, ဒီးတၢ်မူန့ၣ်လီၤ. တၢ်ကတိၤတၢ်ဆီၣ်လီၤသးန့ၣ် အခီပညီမ့ၢ်ဝဲ လၢတၢ်ယူးယီၣ်ယွၤအပူၤန့ၣ် တၢ်မၤလိမၤဒိးအဝဲ, ဒီးတၢ်ဆီၣ်လီၤသးလဲၤလၢတၢ်လၤကပီၤအမဲာ်ညါလီၤ. တၢ်ကတိၤတၢ်သူၣ်စူၤသးစူၤန့ၣ် အခီပညီမ့ၢ်ဝဲ တၢ်ပာ်တ့ၢ်ကွံာ်တၢ်သူၣ်ထီၣ်သးဟ့, ဒီးမ့ၢ်တၢ်ညိကွံာ်တၢ်ပာ်ထီၣ်ထီသး, ဒီးမ့ၢ်တၢ်ပၢၤဃာ်ပသူၣ်ပသ့ၣ်န့ၣ်လီၤ. လၢန့ၣ်အမဲာ်ညါ မ့ၢ်တၢ်ထူးတၢ်တီၤတခါလၢ ကဟ့ၣ်နၤထံဧိၤကီၢ်ဧိၤဒၣ်လဲာ်န့ၣ်လီၤ. ဒ်န့ၣ်အသိး, နမ့ၢ်မၢန့ၢ်ဆီၣ်ခံတၢ်သူၣ်စူၤသးစူၤ ကအိၣ်မူလၢနပူၤန့ၣ်, ကမၤလီၤပှီၢ်ကွံာ်တၢ်တြီမၤတံာ်တာ်လၢအဆူၣ်ကတၢၢ်, ဒီးနကမၤန့ၢ်ပှၤပၢတၢ်တဖၣ်အသးဒၣ်လဲာ်သ့ဝဲလီၤ. မ့မ့ၢ်တၢ်ကတိၤတၢ်ပျံၤယွၤန့ၣ် ဟဲစိာ်တၢ်စိဒိၣ်ကမီၤထီ, ဟဲစိာ်တၢ်သူၣ်မံသးမုာ်, ဟဲစိာ်တၢ်လၤကပီၤဒီးတၢ်မူန့ၣ်လီၤ. ဆီၣ်လီၤနသးလၢယွၤအဖီလာ်, အိၣ်ဒီးတၢ်သူၣ်စူၤသးစူၤ, ဒီးတၢ်ညိကွံာ်သးတက့ၢ်. ယွၤကပာ်ထီၣ်ထီနၤဒီးကမၤလၤကပီၤနၤအဃိ, တနံၤအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်လိာ်သး ခီဖျိကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ် ကိးဂၤဒဲးတက့ၢ်.